အဝဲအံၤန့ၣ် ပနီၢ်လၢနီၣ်ဝ့တဂၤ ထုးလီၤဝဲဒၣ်တၢ်မၤဘူၣ် 3000 ဘျဲၣ်မ့ၢ်နီၤ, ဒီးမ့မ့ၢ်လၢ ထံတဘျုးခံန့ၣ် ထံတဘျုးခံယလဲၣ် ကလဲၣ်သရၣ် ဟ့ဒ့တကု, မ့မ့ၢ်လၢဟ့ဒ့တကုန့ၣ် အဝဲထုးလီၤဝဲဒၣ် 1000 မ့ၢ်နီၤ လၢကမၤဝဲဒၣ်ခရံာ်အိၣ်ဖျဲၣ်မ့ၢ်ဂ့ၤ ခီပညီလၢတၢ်လိၣ်တၢ်လဲၤလၢ ပကတဲမးလၢ တၢ်သူၣ်ထီၣ်အဂီၢ်မနုၤဒုးခါခါလၢမ့ၢ်နီၤ, လီၤဂာ်ဘၣ်ယၤခီဒုးန့ၣ် လၢခရံာ်အိၣ်ဖျဲၣ်အဂီၢ် မ့ၢ်ဝံၤဘျီဒုးန့ၣ်ဒီး မ့ၢ်ယဟ့ၣ်လီၤကဒီးလၢအဝဲ အခီပညီလၢကၢ်သိးထံဖိဃီ အတၢ်မၢလီၢ် ဝံၤဘျီလီၤလီၤ က့လၢအဂုၤအဂၤသ့ၣ်တဖၣ်န့ၣ်န့ၣ် အဝဲခီပညီ မ့ၢ်ပဟးဟ့ၣ်လီၤဝဲဒၣ်ပှၤမုၣ်ကမဲဖိၣ်ဃဲ ပှၤဘၣ်ကီဘၣ်ခဲ ပနီၣ်ဝဲအံၤန့ၣ် ဟံၣ်ဖိဃီဖိ သ့ၣ်တဖၣ်န့ၣ် ပသ့ၣ်ညါလၢအဝဲသ့ၣ်န့ၣ် မ့ၢ်ပှၤလၢ အဲၣ်ဘၣ်ကစၢ်ယွၤဒီး သးအိၣ်ဆီၣ်ထွဲမၤစၢၤဝဲဒၣ်ပှၤမုၣ်ကမဲဖိၣ်ဃဲမ့ၢ်ဂ့ၤ ဃုာ်ဒီးလၢအဝဲ လၢအမ့ၢ်ဝဲဒၣ် ပကတဲမးလၢတၢ်မၤလီၢ်မ့ၢ်ဂ့ၤ တၢ်အိၣ်ဖှိၣ်မ့ၢ်ဂ့ၤမ့ၢ်နီၤ, အဃိန့ၣ်န့ၣ် အခဲအံၤန့ၣ် ပသရၣ် အဲၣ်ဒိးကစံးဘျုးစံးဖှိၣ်ဆၢဆၢဝါက့ၤအီၤယဲၢ်မ့ၢ်နီၤ, မ့ၢ် တၢ်ဘျုးလီၤ, နမၤစၢၤပှၤတၢ်အံၤအါမး, နၤလၢယၤဘၣ်ထွဲလိာ်သးတမီၢ်လံဘၣ်, လၢတၢ်တ့ထီၣ် တၢ်သူၣ်ထီၣ်ဘှီထီၣ်မ့ၢ်လၢတရီၤဂီၢ်မ့ၢ်ဂ့ၤ, လၢပဝဲတနံၣ်တဘျီပမၤ Christmas, နအိၣ်ဒီးနဟ့ၣ်တၢ်မၤလၤကပီၤလၢပှၤဘျၢက့ၤထံဒီး ပှၤဟံးက့ၤလံာ်အုၣ်သး, အဃိန့ၣ် စံးဘျုးဘၣ်နၤဖးဒိၣ်လီၤ. မ်ယွၤအတၢ်ဆိၣ်ဂ့ၤဆိၣ်ဝါ 2019 ခရံာ်အိၣ်ဖျဲၣ်ဒီးနံၣ်ထီၣ်သီလၢကဟဲဝဲကဟဲစိာ်န့ၣ် သုဟံၣ်ဖိဃီဖိတၢ်အဲၣ်တၢ်ကွံတၢ်ဃူတၢ်ဖိး, ယွၤအတၢ်ဆိၣ်ဂ့ၤဒီးတၢ်ဘျုးတၢ်ဖှိၣ်အါအါ ကလီၤဘၣ်သု, ကပှဲၤဒီးတၢ်အီၣ်ကုၢ်အီပှဲၤ မ့ၢ်တၢ်စံးဘျုးက့ၤနၤလီၤ. မ့ၢ်တၢ်ဘျုးဒိၣ်မးလီၤ. မ်ယွၤကဆိၣ်ဂ့ၤက့ၤနီၢ်ဟံၣ်ဖိဃီဖိဒီး ပသရၣ် ကဲဝဲဟ့ၣ်ဒ့တကုတၢ်မၤလီၢ်သရၣ်တက့ၢ်. တၢ်ဘျုးဒိၣ်မးလီၤ.